ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ် တနံၤအံၤန့ၣ်နီၤ ယကတဲဒုးသ့ၣ်ညါသုတၢ်ကစီၣ်ဖိခံယုၢ်မ့ၢ်နီၤ. တၢ်ကစီၣ်တၢတယုၢ်န့ၣ်မ့ၢ်ဝဲဒၣ် သုးက့ 5 ဟီၣ်ကဝီၤပူၤ ပယီၤသုးမီၤစိရိၤသုးကျိၤလၢဟဲထီၣ်ဆူကတၢၢ်တံၢ်ဒီး ဖၣ်ပူၣ်တဖၣ် ဘၣ်တၢ်ခိးခးအီၤအဃိ ဘၣ်ဒိဘၣ်ထံးဝဲအါမးအဂ့ၢ်သ့ၣ်ညါဘၣ်န့ၣ်လီၤ. ဒီးတၢ်ကစီၣ်ခံတယုၢ်အံၤဒုန့ၣ်မ့ၢ်ဝဲဒၣ် ပၣ်ဃုာ်ဝဲဒီးပယီၤသုးမီၤစိရိၤသုးခိၣ်စိ ဒီးသုးဖိတဖၣ်ခဲလၢာ်အဂၤ 70 ဘျဲၣ်ဃၣ်ဃၣ် ဖဲလါစဲးပထ့ဘၢၣ်အပူၤ ဟဲနုာ်လီၤဟ့ၣ်လီၤအသးဆူတၢ်ပၢၢ်ဆၢသုးအိၣ်အဂ့ၢ်သ့ၣ်ညါဘၣ်န့ၣ်လီၤ. ဒီးပကလဲၤလၢတၢ်ကစီၣ်တၢတယုၢ်န့ၣ်မ့ၢ်ဝဲဒၣ် KNU သုးက့ 5 ဟီၣ်ကဝီၤပူၤ ပယီၤသုးမီၤစိရိၤသုးကျိၤလၢ ကဟဲထီၣ်ဆူကတၢၢ်တံၢ်ဒီးဖၣ်ပူၣ်တဖၣ် ဘၣ်တၢ်ခိးခးဒုးအီၤအဃိ ဘၣ်ဒိဘၣ်ထံးအါမးအဂ့ၢ်သ့ၣ်ညါဘၣ်န့ၣ်လီၤ. KNU သုးက့ 5 ဟီၣ်ကဝီၤ မုၢ်တြီၢ်ကီၢ်ရ့ၣ်အပူၤ ပယီၤသုးမီၤစိရိၤအသုးကျိၤလၢ ကလဲၤထီၣ်ဆူကတၢၢ်တံၢ်ဒီးဖၣ်ပူၣ်တဖၣ် ဘၣ်တၢ်ခိးခးအီၤဒီး ဘၣ်ဒိဘၣ်ထံးဝဲအါမးအဃိ ဟဲတ့ၢ်လီၤဝဲဒၣ်မ့ၣ်ပိၢ်လၢကဘီယူၤဖဲသဝီပူၤ အိၣ်ဝဲအဂ့ၢ် KNLA သုးဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. ကတီၢ်ခဲအံၤ နံၤသီတဖၣ်အပူၤ ပယီၤသုးမီၤစိရိၤ BGF ဒီး ဘိၤဘံၣ်တီခိၣ်ရိၣ်မဲဝဲ DKBA သုးပာ်ဖှိၣ်သုးကျိၤတဖၣ်အံၤ ဖဲအသုးကျိၤဟဲထီၣ်ဝဲဒၣ်ဆူကတၢၢ်တံၢ်ဒီးဖၣ်ပူၣ်အခါ တကတီၢ်ဃီဟဲတ့ၢ်လီၤဝဲဒၣ်စ့ၢ်ကီးမ့ၣ်ပိၢ်လၢကဘီယူၤအဂ့ၢ် ဂံၢ်ခီၣ်ထံးတၢ်ကစီၣ်တဖၣ်စံးဝဲဒၣ်န့ၣ်လီၤ. ဖဲလါစဲးပထ့ဘၢၣ် 28 သီနံၤ မုၢ်တြီၢ်ကီၢ်ရ့ၣ် ဘုသိကီၢ်ဆၣ် စၣ်ကဲ ကလၣ်ကဲ ဒီးဘီထၣ်သဝီအပူၤ ပယီၤသုးမီၤစိရိၤဟဲတ့ၢ်လီၤဝဲဒၣ်မ့ၣ်ပိၢ်တဖျၢၣ်စုာ်စုာ်လၢကဘီယူၤဒီး ဟံၣ်ဃီတဖၣ်ဘၣ်ဒိဘၣ်ထံး ဟးဂူာ်ဟးဂီၤဝဲဘၣ်ဆၣ် ကမျၢၢ်တၢ်ဘၣ်ဒိဘၣ်ထံးတၢ်သံတၢ်ပှၢ် တအိၣ်ဝဲဘၣ်အဂ့ၢ် ဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. တကးဒံးဘၣ် ဒွဲၣ်လိကီၢ်ဆၣ် နိၣ်လီၤဆှုသဝီပူၤ အပူၤကွံာ်တနွံ ပယီၤသုးမီၤစိရိၤဟဲတ့ၢ်လီၤဝဲဒၣ်မ့ၣ်ပိၢ်လၢကဘီယူၤဒီး ဖိသၣ်အစှၤကတၢၢ်ခံဂၤဘၣ်ဒိဘၣ်ထံးအိၣ်ဝဲအဂ့ၢ် လီၢ်ကဝီၤဖိလၢ ဃ့ၢ်အိၣ်တမှံတဂၤစံးဝဲဒၣ်န့ၣ်လီၤ. ကတီၢ်ခဲအံၤ ပယီၤသုးမီၤစိရိၤသုးကျိၤပာ်ဖှိၣ်လၢ အိၣ်ကတဲာ်ကတီၤအသးလၢကဟဲထီၣ်တဖၣ် KNLA တီခိၣ်ရိၣ်မဲတၢ်ပၢၢ်ဆၢသုးဖိတဖၣ် ခိးဒုးအီၤအဃိ ထီၣ်ဝဲဒၣ်ဆူမဲာ်ညါတန့ၢ်ဝဲဘၣ်ဒီး က့ၤဆီလီၤက့ၤအသးဖဲဝါဒူသဝီဒီး မၤအါထီၣ်ဝဲသုးဂံၢ်ဘါဒီးကတဲာ်ကတီၤပာ်ဝဲတၢ်စုကဝဲၤတဖၣ် အိၣ်ဝဲအဂ့ၢ်သ့ၣ်ညါဘၣ်လၢ လီၢ်ကဝီၤဂံၢ်ခီၣ်ထံးတၢ်ကစီၣ်အိၣ်န့ၣ်လီၤ. ဒီးပကလဲၤလၢတၢ်ကစီၣ်ခံတယုၢ်အံၤဒုန့ၣ်မ့ၢ်ဝဲဒၣ် ပၣ်ဃုာ်ဝဲဒီးပယီၤသုးမီၤစိရိၤသုးခိၣ်စိဒီး သုးဖိတဖၣ်ခဲလၢာ်အဂၤ 70 ဃၣ်ဃၣ် ဖဲလါစဲးပထ့ဘၢၣ်အပူၤ ဟဲနုာ်လီၤဟ့ၣ်လီၤအသးဆူတၢ်ပၢၢ်ဆၢသုးအိၣ်အဂ့ၢ်သ့ၣ်ညါဘၣ်န့ၣ်လီၤ. ပယီၤသုးမီၤစိရိၤအသုးဖိအဂၤ 70 ဃၣ်ဃၣ် ဖဲလါစဲးပထ့ဘၢၣ်အပူၤ ဟဲနုာ်လီၤဟ့ၣ်လီၤအသးဆူတၢ်ပၢၢ်ဆၢသုးဖိတဖၣ်အိၣ်အဂ့ၢ် NUG တၢ်ဒီသဒၢကိတိာ်ဝဲၤကျိၤ ထုးထီၣ်ပာ်ဖျါဝဲဒၣ်န့ၣ်လီၤ. တၢ်ဒီသဒၢကိတိာ်ဝဲၤကျိၤ People in Pride တဖၣ် ဆဲးကျိးလိာ်အသးဒီး ထုးထီၣ်ပာ်ဖျါဝဲ ပယီၤသုးမီၤစိရိၤသုးဖိလၢ ဟဲဟ့ၣ်လီၤအသးတဖၣ်အံၤ ပၣ်ဃုာ်ဝဲဒီးသုးခိၣ်စိတဂၤဒီး သုးဖိ 68 ဂၤအဂ့ၢ်သ့ၣ်ညါဘၣ်န့ၣ်လီၤ. ဒီးသုးဖိလၢဟဲစိာ်တၢ်စုကဝဲၤအိၣ်ဝဲ 18 ဂၤဒီး တၢ်စုကဝဲၤတဖၣ်လၢအမ့ၢ် MA1, MA1 11 ခိၣ်, MA3 လွံၢ်ခိၣ်, စုကွံာ်မ့ၣ်ပိၢ်သၢဖျၢၣ်, ဟီၣ်လာ်မ့ၣ်ပိၢ်ခံဖျၢၣ်ဒီး ကျိချံအဖျၢၣ် 600 ဃၣ်ဃၣ်အဂ့ၢ် ထုးထီၣ်ပာ်ဖျါဝဲဒၣ်န့ၣ်လီၤ. သုးဖိလၢဟဲဟ့ၣ်လီၤအသးတဖၣ်အံၤ အါတက့ၢ်မ့ၢ်ဝဲပှၤလၢ ဘၣ်တၢ်ထၢန့ၢ်ဆူၣ်အီၤလၢ သုး 57 ဂၤပၣ်ဝဲအဂ့ၢ် စံးဝဲဒၣ်န့ၣ်လီၤ. တကးဒံးဘၣ် ပၢၤကီၢ်သုးတဂၤ, သုးခိၣ်စိတဂၤ, သုးစကီၤတဂၤဒီး သုးဖိဃိးဂၤတဖၣ်န့ၣ်လီၤ. တၢ်အံၤမ့ၢ်ဝဲတၢ်လၢပာ်ဖျါဝဲပယီၤသုးမီၤစိရိၤ သုးကလၢၤပူၤ သုးဖိတဖၣ်လၢ ဂုာ်ကျဲးစၢးဝဲလၢကဆှၢထၢၣ်ဃုာ်ဒီး ကမျၢၢ်တဖၣ်ဒီး အိၣ်ဝဲအဂ့ၢ် တၢ်ဒီသဒၢကိတိာ်ဝဲၤကျိၤစံးဝဲဒၣ်န့ၣ်လီၤ. ပယီၤသုးမီၤစိရိၤထုးထီၣ်ဝဲ တၢ်ကဘၣ်ကဲသုးတၢ်ကလုၢ်အဃိပၣ်ဃုာ်ဒီး ပှၤလၢဘၣ်တၢ်ထၢန့ၢ်ဆူၣ်အီၤသုးတဖၣ်ဒီး သုးဖိပၢၤကီၢ်တဖၣ်လၢ အဲၣ်ဒိးဆှၢထၢၣ်ဃုာ်ဒီးကမျၢၢ်တဖၣ်အံၤ ကဆဲးကျိးဝဲဒီးတၢ်ပၢၢ်ဆၢသုးဖိတဖၣ်ဒီး ကလုာ်ဒူၣ်ဖီၣ်စုကဝဲၤကရူၢ်ကရၢလၢ အိၣ်ဘူးဒီးအဝဲသ့ၣ်တဖၣ်ဒီး ကဟဲနုာ်ဟ့ၣ်လီၤသးအဂ့ၢ် တၢ်ဒီသဒၢကိတိာ်ဝဲၤကျိၤ ဆီၣ်သခူထီၣ်ကဒီးဝဲဒၣ်န့ၣ်လီၤ. တနံၤအံၤဒုးတၢ်ကစီၣ်ဒုးကအိၣ်ဒၣ်ပှဲၤလီၤ. တၢ်ဘျုးလၢသုဒိကနၣ်ဘၣ်တၢ်ကစီၣ်လၢတနံၤအံၤန့ၣ်လီၤ.